ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယဆိကမိၣ်သးယတတဲတၢ်တခါနံၤဒီး တဘၣ်ဃိၣ်ယၤတဘၣ်ဃးယၤဒီး, ယတဘၣ်သးတတဲဘၣ်ဒီး ယထံၣ်ကဒီးဒီးတၢ်မိၣ်တဲထီၣ်ကဒီးသး လၢတၢ်ဂ့ၢ်တၢ်ကျိၤဟီန့ၣ် အိၣ်ဒၣ်စီၤမတၤမိၢ်နီၢ်လီၤမ့ၢ်နီၤ. အဝဲ တခါတမ့ၢ်တၢ်ဂ့ၢ်တၢ်ကျိၤလၢ ကလုာ်ဒိၣ်ဒီး အဝဲန့ၣ်သုးမီၤစိရိၤဘၢၣ်စၢၤဘၣ်. တၢ်တခါအံၤန့ၣ်မ့ၢ်ဝဲဒၣ် ကလုာ်ဒိၣ်ဒီးကလုာ်ဒိၣ်အဘၢၣ်စၢၤ, ကညီဖိဒီးကညီဖိအဘၢၣ်စၢၤ, ဒ့ၣ်အီၣ်လိာ်သး ညၣ်အီၣ်လိာ်သး အဘၢၣ်စၢၤ, ဒီး အဝဲ ပကတဲလဲၣ်န့ၣ် ပယီၤစံၣ်ပယီၤ, ပှၤကညီစံၣ်ပှၤကညီ, ပယီၤမၤသံပယီၤ, ပှၤကညီမၤသံပှၤကညီန့ၣ်လီၤ. အဝဲတနံၤညါအံၤန့ၣ် ယထံၣ်ဝဲဒၣ်လၢ အဝဲပှၤတဲဝဲဒၣ် ပထံၣ်ဘၣ်လၢအဝဲန့ၣ် ပ brother ပဒီပုၢ်ဝဲၢ်ခွါ ခရဲစိစ့ၢ်ကီးတဲဝဲမ့ၢ်နီၤ, ဒီးယထံၣ်စ့ၢ်ကီးလၢအဝဲန့ၣ် သုးက့လွံၢ် အတၢ်ကစီၣ်လၢအမ့ၢ်ဝဲဒၣ် ကွဲၤကလုာ်ပူၤစ့ၢ်ကီးန့ၣ် ဟးထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် အဝဲ KTLA အပှၤန့ၣ် ခိးခးဝဲဒၣ် KNLA သုးက့လွံၢ်အပှၤန့ၣ် ဘၣ်ဒိဝဲဒၣ်လွံၢ် သၢဂၤမ့ၢ်နီၤ, ဘၣ်ဒိဝဲဒၣ်သၢဂၤ, အဝဲန့ၣ် ကွဲၤကလုာ်ဟးထီၣ်ဝဲဒၣ်ဒ်န့ၣ်, ဒီးဘၣ်ဒိအါကါဟးဂီၤဒီး ပတသ့ၣ်ညါဘၣ်. ဘၣ်ဆၣ်နာ်တၢ်ဂ့ၢ်တၢ်ကျိၤန့ၣ် ဝဲပအိၣ်ယံၤအိၣ်စၢၤဒီး ပတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တၢ်နီတမံၤဘၣ်. အဃိသတးန့ၣ်ဒီး မ့ၢ်လီၤလၢအဝဲန့ၣ် ပှၤကွဲးလီၤအဃိသတးဒီး ပကတဲလၢပတၢ်နၢ်ပၢၢ်လီၤ. တမ့ၢ်လၢပတဲဆါပှၤဂုၤပှၤဂၤလၢနံၤလၢနံၤဘၣ်. ဒီးအဝဲန့ၣ်မ့ၢ်စ့ၢ်ကီးတၢ်တခါလၢ မ့ၢ်သ့မ့ၢ်ဘၣ်ဒီး ပကဘၣ်အိၣ်ဃူအိၣ်ဖိးဒီး ပကဘၣ်အဲၣ်လိာ်ကွံလိာ်ပသးဒီး ပကဘၣ်လဲၤသကိးဆူမဲာ်ညါဃီ, ပဘၣ်ကွၢ်ဆၢၣ်မဲာ်သကိးလၢပယီၤဃီ, ကျိချံကျိသၣ် ထံဖိကီၢ်ဖိပှ့ၤလၢကပၢၤကဝါ, ပှ့ၤလၢ အဝဲန့ၣ် အကပၢၤကဝါ, ဒီးတနီၤနီၤပှ့ၤဝဲဒၣ်လၢ ပကတဲလဲၣ် ဖံးအီၣ်မ့ၤမၤအီၣ်ဝဲ, တနီၤနီၤပှ့ၤလၢ ပုၢ်ဝဲၢ်အိၣ်လၢထံချၢကီၢ်ချၢ ဘၣ်ပှ့ၤဝဲဒၣ်လၢထိညၣ်ယိာ်ဆီညၣ်ယိာ်, ဒီးဘၣ်ဟးခွဲပှၤသိၣ်ပူၤဒၢပူၤ, ဒီးပုၢ်ဝဲၢ်အိၣ်လၢဘီကိဘၣ်ပှ့ၤဝဲ, ကဘၣ်လဲၤဟးတိၢ်ငါတိၢ်ဖှီၣ်အသး, ကဘၣ်ကိးမံကိးဂဲၤ, တၢ်ဝဲန့ၣ်တမ့ၢ်တၢ်ကလီကလး တမ့ၢ်တၢ်ကလီကလီဘၣ်မ့ၢ်နီၤ. သုတကဲထီၣ်လၢ တၢ်ကလီကလီလၢကညီဖိခးလိာ်အသးတဂ့ၤ, ဒီးသုတကဲထီၣ်ဝဲဒၣ် တၢ်ကလီကလီလၢ ကညီဖိခးသံလိာ်အသးတဂ့ၤ. ပမ့ၢ်ကွၢ်က့ၤန့ၣ် အဝဲဒ်သိးလၢ KNLA အတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်န့ၣ် ဟဲလၢမတၤလဲၣ်, ဟဲဒၣ်လၢ ထံဖိကီၢ်ဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်အအိၣ်, ဒီး အဝဲန့ၣ် ထံဖိကီၢ်ဖိအကပၢၤကဝါ, ဒီးထံဒီးဟီၣ်ခိၣ်တၢ်ထူးတၢ်တီၤ, ဒီးထံကီၢ်တၢ်ပီးတၢ်လီ, ဒီးပမ့ၢ်ခးအံၤပှၤကညီဖိကဒဲကဒဲန့ၣ် အတကြၢးတဘၣ်စ့ၢ်ကီးဘၣ်, အတကြၢးဘၣ်, ယၤတဂၤယတၢ်ထံၣ်ဒ်န့ၣ်, ဒီးဒ်န့ၣ်အသိးန့ၣ် ပုၢ်ဝဲၢ်လၢ KTLA နာ်က့န့ၣ် တၢ်စုကဝဲၤမ့ၢ်ဂ့ၤ, အဝဲန့ၣ်ကျိချံကျိသၣ်မ့ၢ်ဂ့ၤ, အဟဲန့ၣ်ဟဲဒၣ်လၢမုၢ်ကမဲဖိဃဲ, လၢပုၢ်ဝဲၢ်အိၣ်လၢလီၢ်ကၠံ, ဒီးကအိၣ်တနီၤ လီၢ်ဘူးဒီးကအိၣ်တနီၤ, ကအိၣ်လၢထံခံဘ့ၣ်ကီၢ်ခံဘ့ၣ်တနီၤ ထံသၢဘ့ၣ်ကီၢ်သၢဘ့ၣ်တနီၤ, တၢ်သ့ၣ်တဖၣ်န့ၣ် ထံဖိကီၢ်ဖိကပၢၤကဝါဒီးသုတမ့ၢ်တၢ်ကမၤကမၣ်လိာ်သးတဂ့ၤအဂီၢ်န့ၣ်, အဝဲန့ၣ်န့ၣ် မ့ၢ်စ့ၢ်ကီး တၢ်တခါလၢ ပကဘၣ်ပလီၢ်ပသး ဒီးပကထိၣ်ကဆှးလီၤပသး, ပှၤကညီန့ၣ် ချံၣ်တတီကိးဘ့ၣ် ပျၢ်တတီကိးဘ့ၣ်ဧါ, အဘၣ်ခဲလၢာ်န့ၣ် အတဘၣ်နီတဂၤဘၣ်. တၢ်ကမၣ်ခဲလၢာ်စ့ၢ်ကီးန့ၣ် အတကမၣ်နီတဂၤဘၣ်. ဒီးတၢ်ပၢဒီးပခိၣ်, တၢ်ဘံဒီးပခိၣ်ပၢ, တၢ်ပၢဒီးပဆၢသၢ, တၢ်မ့ၢ်ကမၣ်ဒီး ပုၢ်ဆီလီၤတကဲ ဝဲၢ်ဆီလီၤတကဲဒီး ဆိကမိၣ်သးဒၣ်အသ့လီၤ. တၢ်ပယီၤမးမညီထံၣ်လိာ်အသ့, ဒုၣ်ဒါမးထံၣ်လိာ်အသ့, ပှၤကညီကဒဲကဒဲထံၣ်လိာ်အသ့ဘၣ်န့ၣ်, မ့ၢ်လၢပတကျၢၤဘၣ်အဃိလီၤ. တမ့ၢ်လၢပယီၤဖျဲးအဃိဘၣ်, မ့ၢ်လၢပဝဲကညီဖိသ့ၣ်တဖၣ်န့ၣ် ပအီၣ်ဘံၣ်အီပအီရီၣ်အီဘါ, တကျၢၤတကျံၤ, ပမညီတၢ်လၢတဘၣ်တပူၤ, ပလဲၤကျဲလၢတဘၣ်တပူၤ, ပတိၤတၢ်လၢတဘၣ်တပူၤအဃိသတးဒီး ယၤယၤမတၤတၢ်ခဲလၢာ်ခဲဆ့, ပှၤကညီန့ၣ်တလၢတပှဲၤနီတဂၤဘၣ်, တၢ်တခါ. ဒီးဒီးန့ၣ်အဝဲန့ၣ်န့ၣ် တချုးတၢ်ကဲထီၣ်သးန့ၣ် ယထံၣ်ဝဲဒၣ်လၢ လံာ်ဟးဒီးလၢအဝဲန့ၣ် ဘျံးတဝဲၢ်ကီၢ်ရ့ၣ် နဲၣ်ရွဲၣ်ထွံၣ်ထီၣ်ဝဲဒၣ်တဘ့ၣ် လၢအပူၤဝ့ၢ် 11 သီ 6 လါ 2023 န့ၣ်, စးထီၣ်လၢမးတမံခံဒီးတုၤလီၤလၢဝ့ၢ်တၢ်အဲၣ်န့ၣ် တုၤထီၣ်လၢဝ့ၢ်တၢ်အဲၣ်န့ၣ် ပှၤတဘၣ်ဟးဘၣ်. အဝဲန့ၣ်လံာ်အိၣ်လီၤတံၢ်လီၤဆဲးလီၤ, ဘၣ်ဃးတၢ်ဘံၣ်တၢ်ဘၢ. ဒီးဒ်န့ၣ်အသိးန့ၣ် လၢပှၤတဘၣ်ဟးဘၣ်အဃိသတးန့ၣ်န့ၣ် တၢ်လဲၤတၢ်က့ၤလီၤ. ဒီးမ့ၢ် အဒိ ပဟ့ၣ်အဒိဒီးအဝဲသ့ၣ်တဖၣ်လဲၤဘၣ်ဖုး, ဒီးတပျဲဖုး KTLA ဧါဒီး KTLA ဟီဒီး တစံးနါဘၣ် ခီပညီတသးမံဘၣ်အဃိသတးဒီးမၤဝဲဧါ, မ့တမ့ၢ်ဟီဒီးမ့ၢ် အဝဲန့ၣ်ပ့ဝဲဒၣ်လၢနၤသုတလဲၤ ယၤသုတလဲၤ ပယီၤသုတလဲၤဧါန့ၣ် ပအိၣ်ကၠီယုၢ်ယုၢ် ပတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်, ပတအိၣ်ဃူနီတပၤဘၣ်, နပတဲလၢတၢ်ကမၣ်ဒီးဘှီဘၣ်, တၢ်ကမၣ်န့ၣ်မ့ၢ်ဒၣ်တၢ်ဘၣ်သရၣ်လီၤ. ဒီးတၢ်လဲၤခီဖျိန့ၣ် မ့ၢ်ဒၣ်တၢ်မၤလိလီၤ. ဒီးပှၤလၢအမၤသ့န့ၣ် မ့ၢ်ဒၣ်ပှၤလၢအမၤလီၤ. ပှၤလၢအမၤတသ့န့ၣ် မ့ၢ်ဒၣ်ပှၤလၢတမၤလီၤ. ပှၤလၢအမၤသ့န့ၣ်မ့ၢ်ဒၣ် တၢ်လၢပှၤတဲဒၣ်လၢအသ့တခါ အတသ့တခါန့ၣ် အဘၣ်ခံခါလၢာ်လီၤမး. ဒီးတၢ်သ့န့ၣ် နမ့ၢ်မၤနၤသ့လီၤ. ဒီးနမ့ၢ်တမၤနၤတသ့ဘၣ်ဒီးဝံၤလီၤ. အတကမၣ်နီတဖျၢၣ်ဘၣ်. အဃိသတးန့ၣ် နခးလိာ်နသးဒီးနသံဝဲန့ၣ် နမ့ၢ်တခးဒီးနတသံဘၣ်န့ၣ်, နမ့ၢ်အ့ၣ်လိာ်နသးဒီးနသးထီၣ်လိာ်ဝဲနသးန့ၣ် နမ့ၢ်တအ့ၣ်လိာ်နသးဒီးနသးတထီၣ်လိာ်နသးဘၣ်န့ၣ်, အဃိသတးဒီးပဘၣ်ပဲာ်ထံနီၤဖးသကိး အဝဲန့ၣ်တၢ်ကစီၣ်ကွဲးဒၣ်လၢ KNLA အပှၤန့ၣ် အဝဲ KTLA လၢအဝဲန့ၣ် သုးခိၣ်အဲၣ်ခွံ သုးခိၣ်ကီၢ်လၤဖိ အပှၤခးအီၤဒီး အဝဲတဲဒၣ်ဘၣ်ဒိသၢဂၤ, မ့မ့ၢ်လၢအဝဲန့ၣ်ဟီဒီးတဲကါအိၣ်တီၣ် brother ခရဲစိဟီဒီးတဲဒၣ်လၢအဝဲကါအိၣ်တီၣ်ခံခိၣ်ဒီး အိၣ်တ့ၢ်အသးဝဲ အဝဲသ့ၣ်ဒၣ်တၢ်ဆဲးကျိးဝဲ သ့ၣ်ညါလီၤတံၢ်လီၤဆဲးအီၤ မ့ၢ်လီၤလၢပကနၣ်လၢနတကုာ်လၢနတကူာ်ဒီး ပဆိကမိၣ်တၢ်မ့ၢ် ကၠီၤစုၤဒီးပမၤဘူးလီၤ, တၢ်မ့ၢ်ကၠီၤစုၤဒီးပမၤဘူးလီၤ, တၢ်မ့ၢ်ယံၤထီၣ်ဒီးပမၤဘူးလီၤ, သုတမ့ၢ်လၢတၢ်ယံၤထီၣ်ဒီးတၢ်စၢၤထီၣ်တဂ့ၤ, အဝဲန့ၣ်ပကဘၣ်ပာ်သူၣ်ပာ်သး, ဒီးပကဘၣ်ဆိကမိၣ်သကိးအီၤ, ပမံသကိးမ့ၢ်ပအီၣ်သကိးဝံၤလီၤ, ဒီး ပဘၣ်ဒိသူၣ်ဒိသးတခါ မ့ၢ်ယမၤယသးဒ်လဲၣ်လဲၣ်, ဒီးသုးက့ဃုဒီးအိၣ်ဒီး DKBA ဖဲန့ၣ် BGF ဖဲန့ၣ် KTLA ဖဲ KNLA ဖဲန့ၣ်ဒီးအိၣ်လဲၤသကိးဝဲ, ဒီးလဲၤကနံၣ်ကစှၤ ဒီးသ့တကဲးတမှဲး, ခီပညီကဆိကတ့ၢ်ဒီးလဲၤ နၢ်ပၢၢ်လိာ်အသးဒီးလဲၤ, ဒီးသုးက့လွံၢ်တဘ့ၣ်ဒီးမ့ၢ် အလိၤကယၤဖဲလဲၣ်ပၤ လိၤကယၤဖဲလဲၣ်ပၤ, ပကယါတဘၣ်ဘၣ်, ပတိၢ်တဘၣ်ဘၣ်, ပအိၣ်ယံၤအိၣ်စၢၤ ပတသ့ၣ်ညါဘၣ်, နာ်က့ဒီးပဆၢမုၢ်လၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကမၤဝံၤမၤတံာ်က့ၤလၢအရှ့အချ့, ဒီးပကဒုးသကိးလၢမီၤစိရိၤ, ပကဒုးသကိးလၢပယီၤ, ပယီၤတမ့ၢ်ပယီၤခဲလၢာ်အီၤမး, ပှၤကညီန့ၣ်အလိၣ်ဒုးအိၣ်, တၢ်ပၢၢ်ဆၢ, ခိၣ်နၢ်န့ၣ်အလိၣ်ဒုးအိၣ်, အဃိသတးန့ၣ်ဒီး ပကကျဲၤသကိးလၢတၢ်အဲၣ်တၢ်ကွံအကျဲ, ဒီးမ့ၢ်တထံၣ်လိာ်အသးဘၣ်ဟီမး, တဲလၢနပၤ တဲလိၣ်လၢနပၤ တဲလၢနပၤ လိၣ်လၢနပၤ, ဆိကမိၣ်သးယဲၢ်ရဲၣ်ခံဘျီဒုးအိၣ်တပီၢ်လီၤ, ကလိၣ်ဂၤကဲဂၤကဲဂၤ, အတလိၣ်ညီနီတပၤဒၣ်, အအ့ၣ်လိာ်အသး အလိၣ်ညီခံပၤလၢဒၣ်, အတအ့ၣ်လိာ်အသးဒၣ် အဆိကမိၣ်သးတကဲထီၣ်မး ကဘၣ်လိၣ်ဂၤနၢၤဂၤနၢၤ, အဃိသတးန့ၣ်မ့ၢ်ဒၣ်တၢ်တခါလၢ ယဲဒၣ် ယတသ့ၣ်ညါဘၣ် ယအိၣ်ယံၤအိၣ်စၢၤလီၤ, ဒီးယဖးဒၣ်လၢပှၤကွဲးဝဲဒ်န့ၣ် ဒီးပှၤတဲယနၢ်ဟူဒ်န့ၣ်, ဒီးယတဲ, ခီပညီန့ၣ် ယတဲအါထီၣ်က့ၤ ဒ်ယတၢ်နၢ်ပၢၢ်အသိးန့ၣ်လီၤ. တၢ်ဘျုး.